ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်, တချုးလဲၤဆူတၢ်ကစီၣ်ဒံးဘၣ်ဒီး အဲၣ်ဒိးဆိၣ်ဂ့ၤဆိၣ်ဝါက့ၤ မိၢ်ပၢ်သးသမါပုၢ်ဝဲၢ်ဖိ ဖိလံၤသ့ၣ်တဖၣ်ခဲလၢာ်ခဲဆ့ လၢခရံာ်ပျဲၢ်နံၣ်ထီၣ်သီအံၤ, ကဟဲစိာ်န့ၢ်သုလၢတၢ်ဖံးတၢ်ညၣ် တၢ်ခုသးခု, တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤ, ပူၤဖျဲးကယဲၢ်မ့ၢ်တၢ်တၢၢ်နါ တၢ်ဘၣ်ဒိဘၣ်ထံး, ဒီးတၢ်တလံၤလဲၤကျဲကဆ့ ပူၤဖျဲးတၢ်ဆူးတၢ်ဆါလၢအအၢသ့ၣ်တဖၣ်ကိးက့ၤဂၤဒဲးန့ၣ်, မ့ၢ်တၢ်ဆိၣ်ဂ့ၤဆိၣ်ဝါသုအဒိၣ်အါ လၢတချုးတဲဒံးစံးတၢ်ကစီၣ်ဘၣ်န့ၣ်လီၤ. ဒီးပပှၤကလုာ်ဒီတကလုာ်ညါ ပဆိၣ်ဂ့ၤဆိၣ်ဝါက့ၤအီၤလၢ ခရံာ်အိၣ်ဖျဲၣ်အလါအံၤ ကပှဲၤဒီးတၢ်သူၣ်ခုသးခု ကဒိးန့ၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအအိၣ်, ဒီးတဘျီဃီစ့ၢ်ကီးန့ၣ် လၢပပှၤကလုာ်သ့ၣ်တဖၣ်ပူၤ ကပူၤဒုၣ်ပူၤဒါ, ဒီးလၢတၢ်ဖံးတၢ်မၤလၢတၢ်ကွၢ်ဆၢၣ်မဲာ်ဒုၣ်ဒါခဲလၢာ်ခဲဆ့ကအိၣ်ဒီးတၢ်မၤနၢၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်လီၤ. ဒီးအန့ၣ်န့ၣ် ပခိၣ်ပနၢ်လၢဂဲၤလိာ်တၢ်သဘျ့ဂီၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကွၢ်တၢ်လၢဖိလံၤလၢထံဖိကီၢ်ဖိအဂီၢ်န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်လီၤ. မ်ယွၤကအိၣ်ဒီးပှၤဒီတကလုာ်ညါန့ၣ်တက့ၢ်. ဒီးလၢဟါဆၢကတီၢ်န့ၣ် ယအဲၣ်ဒိးပာ်ဖျါဝဲဒၣ် တၢ်ကစီၣ်တဘျုးမံၤနီၤ, တၢ်ကစီၣ်ခီၣ်ထံးတမံၤန့ၣ်နီၤ, အဝဲသုးမီၤစိရိၤ အသုးဖိသၢဂၤ ဒီးအပၢၤကီၢ်တဂၤ ကဟ့ၣ်လီၤသးဆူ အဝဲ PDF အကျါန့ၣ်မ့ၢ်နီၤ, ဟဲက့ၤစိာ်ဃုာ်ဒီးတၢ်စုကဝဲၤသ့ၣ်တဖၣ် ဒီးတၢ်စုကဝဲၤ ဒီးအကျိချံသးခဲလၢာ်ခဲဆ့ က့ၤစိာ်ဝဲခဲလၢာ်ခဲဆ့လၢပှဲၤန့ၣ်လီၤ. မ့ၢ်ဒၣ်တၢ်ကစီၣ်ခီၣ်ထံးတခါ ဒီးတၢ်ကစီၣ်ခံခါတခါန့ၣ်နီၤ, လၢသုးက့ယဲၢ်တပၤစ့ၢ်ကီးတၢ်ဒုးကစီၣ်တဆံတက့ၢ်. ဒီးတၢ်ကစီၣ်သၢခါတခါ အဝဲ သုးမီၤစိရိၤ အလံာ်မ့ၣ်အူ ဘၣ်တၢ်ထုးအီၤဒီးမ့ၣ်ပိၢ်ဖဲဝ့ၢ်တကူၣ်ဒီးမီၣ်လမၠဲၣ်ဘၢၣ်စၢၤ, ဒီးတၢ်ကစီၣ်လၢအဂၤတခါန့ၣ် အဝဲ PDF သ့ၣ်တဖၣ် အဝဲ ခးဝဲဒၣ်သုးမီၤစိရိၤ ခီပညီထုးဝဲသုးမီၤစိရိၤဒီးမ့ၣ်ပိၢ် ဒီးတၢ်ကစီၣ်အဂုၤအဂၤအိၣ်ဒံးဝဲတနီၤလၢ ပတယဲၢ်တၢ်ခိၣ်တီဘၣ် ဘၣ်ဆၣ်သနာ်က့ဒီး ပကပာ်ဖျါလၢအဂ့ၤတဆံးတက့ၢ် ကအိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ကစီၣ်အကျါန့ၣ် လၢကရံၣ်နံၣ်ကီၢ်စဲၣ်စ့ၢ်ကီး တၢ်ကစီၣ်ကပာ်တဆံးတစဲးဖိစ့ၢ်ကီးန့ၣ်လီၤ. ဒီးပကလဲၤဆူတၢ်ကစီၣ် လၢအပှဲၤန့ၣ် ဖဲ တၢ်ကစီၣ်ခီၣ်ထံးတခါလၢအမ့ၢ်ဝဲဒၣ် အဝဲသုးမီၤစိရိၤ အသုးဖိသၢဂၤဒီး အပၢၤကီၢ်တဂၤ ဟဲက့ၤလီၤသးဆူ PDF အအိၣ်ဖဲဟါခါန့ၣ်လီၤ. ဒီးဟဲက့ၤစိာ်ဆိၣ်ဂ့ၤဒီး တၢ်စုကဝဲၤ အလၢပှဲၤကိးဂၤဒဲးလီၤနီၤ, ပာ်ဃုာ်ဒီးကျိချံကျိသၣ်ခဲလၢာ်ခဲဆ့လၢပှဲၤလီၤနီၤ. မ့ၢ်ဒၣ်သုးမီၤစိရိၤ အပၢၤကီၢ်တဂၤဒီး အသုးဖိသၢဂၤက့ၤလီၤသးဆူ PDF အိၣ်လၢ က့ၤလီၤသးပာ်ဃုာ်တၢ်စုကဝဲၤန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်နီၤ လၢ ဖးအါနီၤ, ဖးအါ ဒီးလၢ ထံလ့ နသယဲၣ်ချီဖဲန့ၣ်န့ၣ် KNLA သုးပာ်ဖှိၣ်ဒီး PDF သ့ၣ်တဖၣ် တၢ်ဒုးကဲထီၣ်ဒီးသုးမီၤစိရိၤ, ဒီးဖဲန့ၣ် တၢ်ဒုးကဲထီၣ်ဝဲဒီး သုးမီၤစိရိၤသံဝဲဒၣ် 17 ဂၤညါန့ၣ်လီၤ. ဒီးဘၣ်ဒိဘၣ်ထံးကအိၣ်ဝဲစ့ၢ်ကီး, သနာ်က့ဒီး အဝဲ တၢ်ပာ်ဖျါလီၤတံၢ်လီၤဆဲး တအိၣ်ခဲလၢာ်ခဲဆ့ဒံးဘၣ် မၤန့ၢ် တၢ်စုကဝဲၤအိၣ်ဧါတအိၣ်ဧါဒီး တသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ သုးမီၤစိရိၤသံဝဲဒၣ် 17 ဂၤန့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ ဖးအါဒီးသယဲၣ်ချီဖဲန့ၣ်နီၤ, ထံလ့တၢ်လီၢ်ဖဲန့ၣ်န့ၣ်မ့ၢ်နီၤ, တၢ်လီၢ်ကဝီၤဖဲန့ၣ်န့ၣ် သုးမီၤစိရိၤ ခီပညီတၢ်ဒုးကကဲထီၣ်ဒီးသုးက့ယဲၢ်, တၢ်ဒုးကဲထီၣ်ဒီး KNLA သုး တဘျုးဘျီညါမ့ၢ်နီၤ, အဃိသတးဒီး သုးမီၤစိရိၤသံဝဲဒၣ် 17 ဂၤန့ၣ်လီၤ. အဝဲမ့ၢ်တၢ်ကစီၣ်ခံခါတခါ ဒီးတၢ်ကစီၣ်သၢခါတခါန့ၣ်နီၤ, အဝဲလၢဝ့ၢ်တကူၣ်ဒီး မီၣ်လမၠဲၣ်အဘၢၣ်စၢၤန့ၣ် လံာ်မ့ၣ်အူ လံာ်မ့ၣ်အူဘၣ်တၢ်ထုးအီၤဒီးမ့ၣ်ပိၢ်တခိၣ်, ဒီးလံာ်မ့ၣ်အူအတွဲန့ၣ်ဟးဂီၤဝဲဒၣ်တနီၤ, ဒီးလံာ်မ့ၣ်အူအတိၤစ့ၢ်ကီးထီၣ်တဲာ်ဝဲဒၣ် ကအိၣ်ဝဲဒၣ် အပံာ် 10 ညါန့ၣ်လီၤ. ဒီးခီဖျိလၢ ပှၤထုးဒီးမ့ၣ်ပိၢ်န့ၣ် မ့ၢ်မတၤထုး မတၤထုးန့ၣ် တၢ်ဃုသ့ၣ်ညါအီၤ မ့ၢ်ဖဲလဲၣ်တကရူၢ်ထုးတၢ်သ့ၣ်ညါဘၣ်နီၤ, ဒီးလၢ တၢ်သ့ၣ်ညါဘၣ်လၢ လံာ်မ့ၣ်အူတခိၣ်န့ၣ်မ့ၢ်ဝဲဒၣ် အဝဲလံာ်မ့ၣ်အူလၢအတီတၢ်ဖိတၢ်လံၤလီၤ. လံာ်မ့ၣ်အူတီတၢ်ဖိတၢ်လံၤ တမ့ၢ်သုလံာ်မ့ၣ်အူဘၣ်မး, လံာ်မ့ၣ်အူတီတၢ်ဖိတၢ်လံၤဒီး အဝဲ ပှၤထုးအီၤဒီးမ့ၣ်ပိၢ်အဃိသတးဒီး ဟးဂီၤကွံာ်ဝဲဒီး အဖဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်တဖၣ် ကဘှီက့ၤဝဲဒၣ် အဝဲလံာ်မ့ၣ်အူန့ၣ်မးနီၤ, ကဘှီက့ၤဝဲလၢအဆိချ့ကမၤဝဲ ချ့ချ့ကတၢၢ်ကမၤဝဲလီၤမး, ဒီးတိၢ်န့ၢ်ဟးဂီၤဝဲတကုာ်အဃိသတးဒီး လံာ်မ့ၣ်အူစ့ၢ်ကီးဟးဂီၤဝဲစ့ၢ်ကီးအဃိဒီးမ့ၢ်ဒၣ် ကမျၢၢ် ခီပညီ ပှၤတီလံာ်မ့ၣ်အူလၢအတီဒီးတၢ်ဖိတၢ်လံၤလီၤမး, လံာ်မ့ၣ်အူန့ၣ်လီၤတကျၢၤကွံာ်ဝဲမး, လီၤတကျၢၤဝဲ စှၤတွဲမး, ဒီးဖဲန့ၣ်န့ၣ် အကဲတၢ်ပာ်လၢတၢ်ကဘှီက့ၤအီၤလၢအဆိချ့ချ့, ဒီး အဝဲကဃ့ၢ်ဝဲလၢအဆိချ့န့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါတခါလၢ ကတံာ်တာ်ဝဲသရၣ်က့ဒီး ကဝံၤလၢအဆိချ့လီၤနီၤ, အဝဲမ့ၢ်တၢ်ကစီၣ်သၢခါတခါ, ဒီးတၢ်ကစီၣ်ဆူညါကဒီးတခါန့ၣ် လၢသုးက့ယဲၢ်တခီ လၢအဝဲ ဘံလ့ ဘံလ့ ကလၢဒွဲၣ်လၢကီၢ်ဆၣ်မး, ဒွဲၣ်လၢကီၢ်ဆၣ်လၢဘံလ့ ခီပညီဘူးလိာ်ကျိအကခိၣ်ဖဲန့ၣ်မး, အဝဲတၢ်ဒုးကဲလၢသုးမီၤစိရိၤဒီး တၢ်ဒုးကဲလၢသုးမီၤစိရိၤဒီး အဝဲ KNLA ဘၢၣ်စၢၤ ဒီး အဝဲကဲထီၣ်သးလၢ 13 သီနံၤလံမးနီၤ, ဒီးတၢ်ဒုးကဲထီၣ်န့ၣ် သုးမီၤစိရိၤသံဝဲဒၣ်ခံဂၤ, ခီပညီ တၢ်ဒုးကဲထီၣ်ဖဲန့ၣ်န့ၣ် ဒ်သိးပာ်ဖျါမုၢ်ကဲသိးန့ၣ်နီၤ, တၢ်ဒုးကဲထီၣ်ဝဲဒၣ်တဘျုးတီၤညါ, ဒီးတဘျုးတီၤဒီးအဃိသတး အဝဲသုးမီၤစိရိၤခဲလၢာ်သံဝဲတဘျုးဂၤမးနီၤ, အဝဲမ့ၢ်ဒၣ် တၢ်ကစီၣ်အဂၤတခါလၢ ဘၣ်ထွဲဒီးသုးက့ယဲၢ်တၢ်ကစီၣ်န့ၣ်လီၤ. ဒီးပကကွၢ်ဒီးတၢ်ကစီၣ်ဆူညါတခါ န့ၣ်မ့ၢ်ဝဲဒၣ် လၢ စစ်ကိုင်းတိုင်း တကပၤနီၤ, လၢ ဆားလင်းကြီးမြို့နယ် ဖဲန့ၣ်, ဒီးဖဲန့ၣ်န့ၣ် သုးမီၤစိရိၤ အဝဲ လဲၤထိသုးကျိၤမး, ခီပညီ လဲၤသုးကျိၤ, ဒီးဖဲလဲၤသုးကျိၤန့ၣ်နီၤ တိ လဲၤတုၤဝဲဒၣ်တၢ်လီၢ်ကိးလၢ ဆားလင်းကြီး ဖဲန့ၣ်မးနီၤ, ဖဲန့ၣ်န့ၣ် လဲၤနုာ်လီၤဆူ ဒူဖိသဝီဖိတၢ်လီၢ်ဒီး ဖဲန့ၣ်နုာ်လီၤ ဒွဲၣ်ဝဲဒၣ်ဒူဖိသဝီဖိအဟံၣ်အဃီ, ဒီးဒွဲၣ်ဝဲဒၣ်အဘု တၢ်အဘုအပူၤသ့ၣ်တဖၣ်မး, ခီပညီပှၤမၤအီၣ်ဘု, မၤဘုအပာ်ပူၤဝဲဒီးဒွဲၣ်အူဝဲဒၣ်ဘုပူၤ, ဒီးမၤဟးဂီၤဝဲဒၣ်အဝဲကါကွၢ်တၢ်မ့ၢ်ဂ့ၤနီၤ, ကါလၢ အဝဲပှၤဟးတီတၢ်မ့ၢ်ဂ့ၤ, ခီပညီဒ်သိးကါ ထြၢၣ်တကျးန့ၣ်လၢဟးတီဝဲဒၣ်ဘုတီဟုနီၤ, ဒီးဟးဒွဲၣ်တၢ်ဒီးဟံၣ်ဃီသ့ၣ်တဖၣ်န့ၣ်နီၤ, တဘျုးညါ, ဒီးထံဖိကီၢ်ဖိ လၢတၢ်ဖံးအီၣ်မၤလီၤဟးဂီၤဖးအါညါ ခီပညီ ကါကွၢ်တၢ်ဒီးဟးဂီၤ ဟံၣ်ဃီဒီးဟးဂီၤအူအီၣ်, ကါတီတၢ် ကါတီဘုအကါတီတၢ်မနုၤအသ့ၣ်တဖၣ်န့ၣ် ကါဖးဒိၣ်န့ၣ်ဟးဂီၤစ့ၢ်ကီး, ဒီးဒွဲၣ်မၤဟးဂီၤဒ်သိးဒီးထံဖိကီၢ်ဖိဖှီၣ်လီၤယာ်လီၤထံဖိကီၢ်ဖိ အကစၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးဝဲန့ၣ်, တၢ်ဟံၣ်ဃီဘၣ်တၢ်ဒွဲၣ်အီၤ, ဘၣ်တၢ်မၤဟးဂီၤကွံာ်အီၤအဃိန့ၣ် မ့ၢ်တၢ်နးတၢ်ဖှီၣ်ဖးဒိၣ်တခါလၢသုးမီၤစိရိၤ မၤနးမၤဖှီၣ်ထံဖိကီၢ်ဖိန့ၣ်လီၤ. အခဲအံၤဒီးပထံၣ်ဘၣ်လၢ တမ့ၢ်ထဲ စစ်ကိုင်းတိုင်း တခါဘၣ် လၢ မကွေးတိုင်း စ့ၢ်ကီး လၢ ဆၠီကီၢ်စဲၣ်စ့ၢ်ကီး လၢ ကညီကီၢ်စဲၣ်စ့ၢ်ကီး ကဲထီၣ်သးကိးပူၤဒဲးလီၤနီၤ. ခီဖျိလၢသုးမီၤစိရိၤန့ၣ် လၢခံလၢပျၢၤလံၤလံၤ အဝဲအဲၣ်ဒိးမၤဟးဂီၤမၤဖှီၣ်လီၤယာ်လီၤထံဖိကီၢ်ဖိသ့ၣ်တဖၣ်ဒ်သိးဒီး အတၢ်မၤဆၢအသုတဘူးတဂ့ၤန့ၣ် အဝဲသ့ၣ်မၤဝဲဒ်န့ၣ်လီၤ. အဃိသတးခဲအံၤန့ၣ် ပထံၣ်ဘၣ်လၢ သုးမီၤစိရိၤန့ၣ် နုာ်လီၤဆူသဝီပူၤမ့ၢ်ဂ့ၤနီၤ, ဆူစံာ်ပျီပူၤမ့ၢ်ဂ့ၤနီၤ, မၤဟးဂီၤတၢ်လၢထံၣ်န့ၣ် မၤဟးဂီၤခဲလၢာ်ခဲဆ့, တၢ်လၢဟံးဝဲသ့တဖၣ်ဟံးဝဲ, တၢ်လၢမၤဟးဂီၤဟံးဝဲတသ့တဖၣ်ဒီး ခီပညီ ဒ်သိးထံဖိကီၢ်ဖိသူဝဲတသ့တသ့လၢၤဒီး မၤဟးဂီၤကွံာ်ဝဲလီၤနီၤ. အခီန့ၣ်မ့ၢ်တၢ်နးတၢ်ဖှီၣ်ဖးဒိၣ်တခါလၢထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဒီးဘၣ်တူၢ်ဘၣ်ဝဲန့ၣ်လီၤ. အမ့ၢ်တၢ်ကစီၣ်တခါလၢ ပဒုးသ့ၣ်ညါလီၤပသးလၢခီဖျိလၢသုးမီၤစိရိၤသ့ၣ်တဖၣ်န့ၣ် မၤတၢ်သူၣ်အုးသပှၢ်ဒ်အသိးန့ၣ် ထံဖိကီၢ်ဖိတူၢ်ကန့ၢ်ဒ်လဲၣ်. အဃိသတးဒီးလီၤဆီဒၣ်တၢ် ပပှၤကလုာ်ခိၣ်နၢ်မ့ၢ်ဂ့ၤနီၤ, ကလုာ်ဒူၣ်ခိၣ်နၢ်မ့ၢ်ဂ့ၤ ကအိၣ်ဒီးတၢ်ဃူတၢ်ဖိးမၤသကိးတၢ် ဒီးကဒုးလီၤပှီၢ်သုးမီၤစိရိၤအအၢသီဒူၣ်လၢအဆိအချ့န့ၣ်မ့ၢ်ပတၢ်မုၢ်လၢ်စ့ၢ်ကီးလီၤ. ဒီးလၢကလုာ်ဒူၣ်ဖီၣ်စုကဝဲၤခဲလၢာ်ခဲဆ့န့ၣ် ကအိၣ်ဒီးတၢ်ဃူတၢ်ဖိးန့ၣ်မ့ၢ်တၢ်ရ့ဒိၣ်လီၤ. သုးမီၤစိရိၤန့ၣ်ဒုးထီဒါအီၤန့ၣ် နလဲၤထံၣ်လိာ်အီၤတသ့ဘၣ်. နမ့ၢ်ထံၣ်လိာ်န့ၣ်မ့ၢ်ဒ်သိးဒီး အဝဲ လဲၤဂ့ၢ်ဘါဒီးမၤထီထီၣ်သးသမူလီၤ. မ့ၢ်သ့န့ၣ် ပပာ်ဖှိၣ်သးဘၣ်ဒုးလီၤပှီၢ်လၢအဆိအချ့ဒ်သိးဒီး ထံဖိကီၢ်ဖိသ့ၣ်တဖၣ်ကအိၣ်ဒီးတၢ်ဃူတၢ်အိၣ်ဒီးတၢ်မ့ၢ်တၢ်ပၢၢ်လၢအဆိအချ့အဂီၢ်, ဒီးထံကီၢ်ကလဲၤထီၣ်လဲၤထီအဂီၢ်မ့ၢ်တၢ်ရ့ဒိၣ်လီၤ. မ့ၢ်ပာ်သုးမီၤစိရိၤဒီယုၢ်န့ၣ် ထံကီၢ်န့ၣ်ဖှီၣ်လီၤယာ်လီၤ ထံဖိကီၢ်ဖိ ဘၣ်ဖှီၣ်ဘၣ်နးလီၤ. သုကကဲဒိၣ်ကဲထီထဲ သုးမီၤစိရိၤ အဟံၣ်ဖိဃီဖိသ့ၣ်တဖၣ်ဒီး ကမၤနၢၤမၤပ့ၤဝဲထံဖိကီၢ်ဖိသ့ၣ်တဖၣ်ဒီး ပကွၢ်က့ၤဖဲန့ၣ် ပထံၣ်ဘၣ်လၢ ပျီပူၤသ့ၣ်တဖၣ်န့ၣ် တၢ်အီၣ်တၢ်အီဘၣ်တၢ်ဒွဲၣ်က့ၤခဲလၢာ်ခဲဆ့အဃိသတးဒီး မ့ၢ်တၢ်သးဝံၣ်ဖးဒိၣ်န့ၣ်လီၤ.